ကဲကဲကဲ ဒီပုၢ်ဝဲၢ်သ့ၣ် တိၢ်လိာ်သးဒိၣ်ဖုဒိၣ်ဖုနီၤ, အဝဲဒိၣ်ဖုအီထံနီၤ, ဒိၣ်ဖုအီထံဒီး ပဟဲလၢ ကဲဒၣ်ပှၤကိးဘၣ်တၢ်ဒံးဧါ, ပဟဲလၢဒ် ပတိၢ်လၢဒိၣ်ဖုဒံးဧါ, အဲၣ်ဒိးထံၣ်အီၤဖးယံာ်ယံာ်လံ ဒိၣ်ဖုန့ၣ်, တိၢ်လီၤတတဘျီဒ်လီၤနီၤ, နကွၢ်စၢ်ပယါဒ်နီၤ, အသရၣ်ကိးအီၤလံ သရၣ်ကိးအီၤလံနီၤ, နကွၢ်စၢ်ပယါဒ်နီၤ, တိၢ်လၢဒိၣ်ဖုမုာ်မးနီၤ, နကွၢ်အံၤ လၢ နကွၢ်စၢ်ပယါဒ်နီၤ, ဒိၣ်ဖုန့ၣ် ဆိသး အအံးစ့လီၤမး ညါက့ၤဝဲ, ဒိၣ်ဖုအံးစ့လီၤ နကွၢ်စၢ်ပယါဒ်, တယၤတယၤ သုထံၣ်လီၤမ့ၢ်ဧါ, သုထံၣ်ဒိၣ်ဖုလီၤမ့ၢ်ဧါ, မၤသံကွၢ်တၢ်ဒီး စံးဆၢကိးဖျဲၣ်လီၤမ့ၢ်ဒိၣ်ဖုနီၤ, အကဲသရၣ်ပြးထးထးနီၤ, အဒ်န့ၣ်န့ၣ် ပှၤဒိတၢ်ဂီၤလီၤ ပှၤကဒိတၢ်ဂီၤလီၤ, ပှၤကဒိတၢ်ဂီၤလီၤအဃိန့ၣ် ပှၤပျ့ၤဃ့ပျ့ၤလၢတၢ်ကဲဒီးအဝဲ ပှၤမ့ၢ်ကဒုးလီၤကိးမံၤလီၤန့ၣ် ယကဲလံအမ့ၢ်ဒိၣ်ဖုဒ်နီၤ, မ့ၢ်ချုးမ့ၢ်တၢ်ဒီး ဘၣ်လဲၤဟးလၢအအိၣ်တဘျီကဒီးလီၤဝဲဒ်နီၤ, အဒိၣ်ဖုအီၣ်ဖဲမုၢ်ကပီၤဝံၤဒီး ပှၤကိးဒိတၢ်ဂီၤလီၤအီၤဒီး နကွၢ်စၢ်ပယါဒ်နီၤ, လ့လ့ဒ်အံၤ, လ့ဒ်အံၤ, ဒီးဒိၣ်ဒ်ဧါနီၤ, ဒိၣ်ဖုကဒိတၢ်ဂီၤလီၤနီၤအံၤ, အဃိန့ၣ်န့ၣ် ဟ့ၣ်ဂံၢ်ဘါ ဟ့ၣ်ဂံၢ်ဘါဒီပုၢ်ဝဲၢ်သ့ၣ်, ကွၢ်ဒိၣ်ဖုတၢ်ဂီၤမုာ်မုာ်န့ၣ်နီၤ, ဟ့ၣ်ဂံၢ်ဘါ like မ့ၢ်ဂ့ၤ follow မ့ၢ်ဂ့ၤ share မ့ၢ်ဂ့ၤယဲနီၤ, အဃိဒီး တၢ်ဘျုးလီၤ တနံၤညါလီၤနီၤ ပလဲၤထံၣ်လိာ်သးလၢဒိၣ်ဖုန့ၣ်, အဃိန့ၣ်န့ၣ် တၢ်ဘျုးကိးဂၤဒဲး တၢ်ဘျုးကိးဂၤဒဲး ဒီပုၢ်ဝဲၢ်သ့ၣ်, ပှဲၤဆိ ပှဲၤဆိနီၤ.